လၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တနၤညါယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ် အမံၤအသၣ်န့ၣ်လီၤ. ကဲ လဲၤဆိလၢပှၤတိခိၣ်တဒူၣ်နီၤ, တၢ်တဒူၣ်အံၤန့ၣ် ဆှၢဃီၤဝဲဒၣ်စ့နီၤ လၢယပၢၢ်အဲၣ်ခီၣ်ပူၤန့ၣ် သၢဘျီနီၤ, အစ့သၢဘျီန့ၣ် ပာ်ဖှိၣ်န့ၣ် န့ၢ်ဝဲဒၣ်ခဲလၢာ်န့ၣ် 12855 ဘး, 12855 ဘး ဒီးအစတၢ 60 နီၤ, ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် အမံၤန့ၣ် ကဲဝဲဒၣ်တၢ်အိၣ်ဖှိၣ်တဖုနီၤ, တၢ်အိၣ်ဖှိၣ်တဖုန့ၣ် ကိးဝဲဒၣ်မံၤလၢမူအါထီၣ်ကညီဘျၢထံခရံာ်ဖိတၢ်အိၣ်ဖှိၣ်နီၤ, တၢ်အိၣ်ဖှိၣ်သရၣ်ခီန့ၣ်ဒီး ပကိးဝဲဒၣ်အမံၤလၢသရၣ် Thomas နီၤ, အဝဲအိၣ်တၢ်လီၢ်န့ၣ်လၢ Saint Paul, Minnesota ကီၢ်အမဲရကၤ, ဒီးအစ့သ့ၣ်တဖၣ်န့ၣ် အဝဲမၢလီၤတ့ၢ်ဃာ်ဝဲဒၣ်ဒ်အံၤနီၤ, တဲဝဲဒၣ်မၢမၤစၢၤဝဲဒၣ် ပှၤဘၣ်ကီဘၣ်ခဲ ပှၤစံၣ်တၢ်ဒုးလၢသုးက့ခံန့ၣ် ခဲလၢာ်န့ၣ် 5000 ဘးနီၤ, ဝံၤဘျီဆူမဲာ်ညါတခါန့ၣ် မၤစၢၤဝဲဒၣ်ပှၤဘၣ်ကီဘၣ်ခဲနီၤ, ပှၤစံၣ်တၢ်ဒုးလၢသုးက့သၢန့ၣ် 5000 ဘးစ့ၢ်ကီးန့ၣ်လီၤ. ဝံၤဘျီအစ့အိၣ်တ့ၢ်က့ၤဝဲဒၣ် 20855 ဘး ဒီးအစတၢ 60 န့ၣ် အဝဲဟ့ၣ်လီၤယၤနီၤ လၢတၢ်စံၣ်ထီၣ်စံၣ်လီၤသိပှ့ၤချါပှ့ၤအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် မူအါထီၣ်ကညီဘျၢထံခရံာ်ဖိတၢ်အိၣ်ဖှိၣ်နီၤ, တၢ်အိၣ်ဖှိၣ်သရၣ်န့ၣ် သရၣ် Thomas နီၤ, အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီးနီၤ, ဆူမဲာ်ညါတဂၤန့ၣ် အဝဲဒၣ် ဆှၢဃီၤဝဲဒၣ်စ့န့ၣ် 24010 နီၤ, 24010, ပှၤမၤစၢၤတၢ်န့ၣ် မံၤဝဲဒၣ်လၢဖါသူၣ်ဂဲၤမိန့ၣ် အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ မၤစၢၤဝဲဒၣ် 2050 နီၤ. ဆူမဲာ်ညါတဂၤန့ၣ် ကၠီၤအဲၣ်ဒီးအပှၤဟံၣ်ဖိဃီဖိ အိၣ်စ့ၢ်ကီးဝဲဒၣ်လၢ Saint Paul, Minnesota ကီၢ်အမဲရကၤန့ၣ် မၤစၢၤဝဲဒၣ် 4050 နီၤ. ဒီးအစ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ယၤဒ်အံၤ တိခိၣ်တခါန့ၣ်နီၤ မၢမၤစၢၤဝဲဒၣ် သုးခိၣ်အဲၣ်စ့ဝါ နီၤ အ drone battery ပှ့ၤန့ၣ် 60,000 နီၤ. ဆူမဲာ်ညါတခါကဒီးန့ၣ် မၤစၢၤဝဲဒၣ် သုးခိၣ်အဲၣ်စ့ဝါ ဒီးအဖိအလံၤသ့ၣ်တဖၣ် တၢ်အီၣ်ပှ့ၤန့ၣ် 80,000 နီၤ, 80,000 တခါဒီး 60,000 တခါဒီး ကဲဝဲဒၣ်စ့ 140,000 နီၤ. ဝံၤဘျီန့ၣ် ဆူမဲာ်ညါတခါန့ၣ် မၤစၢၤဝဲဒၣ် သုးခိၣ်ဒးဘီဒီးအဖိအလံၤသ့ၣ်တဖၣ် တၢ်အီၣ်ပှ့ၤန့ၣ် 50,000 နီၤ. ဝံၤဘျီဆူမဲာ်ညါတခါကဒီးန့ၣ် မၤစၢၤဝဲဒၣ်သုးခိၣ်ဒးဘီအ drone ပှ့ၤန့ၣ် 30,000 နီၤ, 50,000 ဒီး 30,000 ဒီးကဲဝဲဒၣ် 80,000 န့ၣ်လီၤ. ဝံၤဘျီအစ့အိၣ်တ့ၢ်က့ၤဝဲဒၣ် 210 န့ၣ် အဝဲဟ့ၣ်လီၤယၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ဖါသူၣ်ဂဲၤမိ ဒီးကၠီၤအဲၣ် နီၤ ဒီးအပှၤဟံၣ်ဖိဃီဖိ နီၤ အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါအကတၢၢ်တဂၤနီၤ, တၢ်တဂၤအံၤ အဝဲဒၣ်ဆှၢဃီၤဝဲဒၣ်စ့ နီၤ 235,005 ဘး ဒီးအစတၢ 10 နီၤ, အစတၢ 10 ခါန့ၣ် လဲၤထုးထီၣ်တန့ၢ်ဘၣ် နီၤ, န့ၢ်ဘၣ်ဝဲဒၣ်စ့ 235,003 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် နီၤ အဲၣ်သီဒီးအပှၤဟံၣ်ဖိဃီဖိ နီၤ အဝဲအိၣ်လၢ Milwaukee, Wisconsin ကီၢ်အမဲရကၤ နီၤ, ဝံၤဘျီန့ၣ်ဒီး အစ့သ့ၣ်တဖၣ်အံၤန့ၣ် နီၤ အဝဲ မၢလီၤဃာ်ယၤဒ်အံၤ တဲဝဲဒၣ်မၢမၤစၢၤဝဲ သရၣ်ဒိၣ်လွဲဖီ အတၢ်လဲၤပူၤကွံာ်န့ၣ် 50,000 နီၤ, ဝံၤဘျီန့ၣ် နီၤ မၤစၢၤဝဲဒၣ်သိၣ်ဒူ နီၤ လၢသုးက့ယဲၢ်လၢဟ့ၣ်လီၤကွံာ်အသးသမူ နီၤ ဖဲ ပပှၤလဲၤထီၣ်ခးဝဲဒၣ်ဒုၣ်ဒါအတၢ်လီၢ်တဘျီန့ၣ် ခံဂၤ နီၤ မၤစၢၤဝဲဒၣ်တဂၤ 65,000, ခံဂၤန့ၣ်ဒီး ကဲဝဲဒၣ်စ့ 130,000 နီၤ. ဝံၤဘျီန့ၣ် ဆူမဲာ်ညါတခါကဒီးန့ၣ်ဒီး အဝဲမၤစၢၤဝဲဒၣ်ယမံၤပှၢ်ပိာ်ခွါ နီၤ အတၢ်လဲၤပူၤကွံာ်န့ၣ် 30,000 စ့ၢ်ကီးန့ၣ်လီၤ. ဝံၤဘျီအစ့အိၣ်တ့ၢ်က့ၤဝဲဒၣ် 2,00503 ဘးန့ၣ် အဝဲဟ့ၣ်လီၤဝဲဒၣ် ယၤဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် အဲၣ်သီ ဒီးအပှၤဟံၣ်ဖိဃီဖိ နီၤ အိၣ်လၢကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤမ့ၢ်ဝဲဒၣ် ကျိၣ်စ့ နီၤ အတၢ်ပာ်ဖျါလၢမုၢ်တနၤညါအံၤန့ၣ်လီၤ. တနီၤနီၤန့ၣ်ဒီးဝံသးစူၤလီၤ. အစ့တဟဲဝဲ ယလဲၤထုးထီၣ်ဝံၤတသီခံသီလံ နီၤ ခီဖျိလၢပှၤ ဆှၢဃီၤစ့တအိၣ်ဘၣ်အဃိသတးန့ၣ်ဒီး ယတပာ်ဖျါထီၣ်န့ၢ်အီၤဒံးဘၣ်. လၢပှၤဆှၢဃီၤစ့အိၣ်တဂၤခံဂၤဘျီဒီး ယပာ်ဖျါထီၣ်န့ၢ်က့ၤအီၤန့ၣ်လီၤ. အဝဲအံၤမ့ၢ်ဝဲဒၣ်တနၤညါအံၤ ကျိၣ်စ့အတၢ်ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.